ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်န့ၣ်လီၤ. ဒီးတနံၤတကတီၢ်န့ၣ်နီၢ် အဝဲအဲၣ်ဒိးတဲပၠးကဒီးသုတၢ်ကစီၣ်ခံခါနီၢ် အဝဲမ့ၢ်တၢ်ကစီၣ်လၢအမုာ်ခံခါလၢာ်လီၤ. ဘၣ်ဃးဒီးလၢပပှၤကညီ တၢ်အိၣ်တၢ်ဆိးလီၢ် တၢ်မၤနၢၤသ့ၣ်တဖၣ်မ့ၢ်နီၢ် အဝဲတၢ်ကစီၣ်တၢတခါန့ၣ် တဲဝဲဒၣ်ဒ်နီၢ် အဝဲ KNU နီၢ် အဝဲဘၣ်ဃးဒီးလၢသုးက့နီၣ်ဂံၢ်ယဲၢ်တကပၤ ဒီးအဝဲသ့ၣ်ထီၣ်မၤန့ၢ်ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤအါမးခါ အစခါတဖျၢၣ်နီၢ် လၢမ့ၢ်ဝဲဒၣ်ဖဲထၣ်နီၢ် အဝဲကိးဝဲဒၣ်ဖဲထၣ်ဖဲန့ၣ် မီလိကၠိဖဲန့ၣ်နီၢ် အဝဲထံထၣ်ဖဲန့ၣ် အဝဲသုးကလၢၤတဖျၢၣ်နီၢ် အဝဲမံၤအါဒိၣ်မးသုးကလၢၤတဖျၢၣ် ဒီးသုးကလၢၤတဖျၢၣ်မ့ၢ်စ့ၢ်ကီးသုးကလၢၤလၢ အါမးခါစခါ ဒီး လၢဘၣ်တၢ်တ့အီၤလၢဘံလးမ့ၤတီတီဖံကလဲာ်လၢအိၣ်ဝဲဒၣ်ဟီၣ်ခိၣ်လာ် ဒီးလၢအသူၣ်လီၤတ့ၢ်အသးအနံၣ် 30 လၢကညီကီၢ်စဲၣ်ပူၤန့ၣ်လီၤ. အဝဲတၢ်ထီၣ်မၤန့ၢ် အဝဲပတဲပၠးသုတၢ်ကစီၣ်ပိာ်ထွဲ ဒီးအဝဲမ့ၢ်ဒၣ်တၢ်ကစီၣ်တခါလၢအလီၤသူၣ်ပိၢ်သးဝး အလီၤမုာ်သူၣ်မုာ်သး ဒီးတၢ်ထီၣ်မၤန့ၢ်အီၤဒ်လဲၣ်ဒ်လဲၣ်န့ၣ် ပကတဲပၠးသုတၢ်ကစီၣ် ဒ်သိးသုကသ့ၣ်ညါထွဲစ့ၢ်ကီးနီၢ် တၢတခါ, ဒီးတၢ်ကစီၣ်ခံခါတခါစ့ၢ်ကီး မ့ၢ်စ့ၢ်ကီးတၢ်ကစီၣ်အမုာ်လၢသုးက့ဃုတကပၤနီၢ် အဝဲဘၣ်ဃးဒီးလၢကီၢ်ကရ့ၣ်တၢ်ဒုးန့ၣ်ဒီး ခီဖျိဒုၣ်ဒါသုးမီၤစိရိၤတၢ်လီၢ်အတီၤ 10 န့ၣ်ဒီး တၢ်ထီၣ်မၤပျီမၤရှဲကွံာ်ဝဲဒၣ်အသုးကလၢၤမ့ၢ်ဂ့ၤ, ဒီးအဝဲသ့ၣ်တၢ်လီၢ်တၢ်ကျဲလၢအဆီလီၤအသးသ့ၣ်တဖၣ်အတီၤ 10 န့ၣ်ဒီး တၢ်ထီၣ်မၤန့ၢ်ဝဲဒၣ်လၢ စးထီၣ်ဖဲလါ December ထီၣ်ဒီးတုၤလၢခဲအံၤနီၢ် အဝဲတၢ်ထီၣ်မၤန့ၢ်မၤပျီဝဲစဲဝဲဒၣ်အတၢ်လီၢ်အတီၤ 10 န့ၣ်နီၢ် တၢ်ကစီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးခဲအံၤပကလဲၤတဲပၠးသုဒ်တၢ်ကစီၣ်လၢတၢတခါနီၢ် လၢမ့ၢ်ဝဲဒၣ်အဝဲသုးက့ယဲၢ်ထီၣ်မၤန့ၢ်ဝဲဒၣ်ဘၣ်ဃးဒီးလၢဖဲထၣ်ထံထၣ်နီၢ် မီလိကၠိ အသုးကလၢၤတဖျၢၣ်တၢ်ဂ့ၢ်တၢ်ကျိၤ အဝဲန့ၣ်ဒီးမ့ၢ်တၢ်တခါလၢလီၤသူၣ်မုာ်သးမုာ် လီၤသူၣ်ပိၢ်သးဝး လီၤသူၣ်ခုသးခုဒိၣ်မး ဘၣ်မနုၤလဲၣ် အဝဲဒုၣ်ဒါသုးကလၢၤတဖျၢၣ်န့ၣ်ဒီး တၢ်ကထီၣ်မၤန့ၢ်အဂီၢ်န့ၣ်ဒီး အဝဲတၢ်ကဘၣ်မၤကီကီခဲခဲလီၤ. ဒီးပှၤသ့ၣ်တဖၣ်န့ၣ်ဒီးမၤဒၣ်လၢတၢ်ကူၣ်သ့ဖီခိၣ်နီၢ် အဝဲမ့တမ့ၢ်တၢ်ကူၣ်သ့ဖီခိၣ်ဘၣ်န့ၣ်ဒီး ကမၤန့ၢ်သုးကလၢၤတဖျၢၣ်တမ့ၢ်တၢ်ညီဘၣ်နီၢ် အဃိန့ၣ် အဝဲ ဒီးတၢ်မၤန့ၢ်သုးကလၢၤတဖျၢၣ်အံၤဘျီညါန့ၣ်ဒီး ဒုၣ်ဒါသုးမီၤစိရိၤတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးန့ၣ်ဒီး အသံလၢာ်ခဲလၢာ်ဃၣ်ဃၣ်န့ၣ်ဒီးပတဲသ့ စံၣ်ပူၤဖျဲးလီၤထဲစှၤဂၤ ဒီးတၢ်စုကဝဲၤဒ်တၢ်မၤန့ၢ်ဝဲဒၣ်ဒီဒူၣ်ဒီဂီၢ် နာ်က့န့ၣ်နီၢ် အဝဲတၢ်စုကဝဲၤဒီးအဝဲ အတၢ်သံတၢ်ပှၢ်သ့ၣ်တဖၣ်န့ၣ် ခီလၢအဝဲ KNLA headquarter နီၢ် အဝဲသုးဝဲၤလီၢ်ခိၣ်သ့ၣ်မ့ၢ်ပာ်ဖျါထီၣ်မးဒီး ယကပာ်ဖျါကဒီးန့ၢ်သုတဝီနီၢ် တကတီၢ်ညါခီဖျိလၢကိၢ်ကိၢ်လၢၤလၢၤအဃိန့ၣ် အဝဲသ့ၣ်တပာ်ဖျါထီၣ်ဘၣ်နီၢ် အဃိန့ၣ် အဲၣ်ဒိးတဲပၠးဒုးသ့ၣ်ညါသုန့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၢ် အဝဲဘၣ်ဃး KNU အတၢ်ပၢဟီၣ်ကဝီၤပူၤနီၢ် ဒုၣ်ဒါသုးမီၤစိရိၤ လၢမ့ၢ်ဝဲဒၣ်ဖဲထၣ်ထံထၣ်မီလိကၠိ အသုးကလၢၤတဖျၢၣ်န့ၣ်နီၢ် လၢအိၣ်ဆီလီၤသးလၢပပှၤကညီ အဝဲ ဟီၣ်ကဝီၤပူၤလၢအနံၣ် 30 ဒီးမ့ၢ်ဝဲဒၣ်အါမးခါအသုးကလၢၤတဖျၢၣ်နီၢ် ဒီးတၢ်ပၢၢ်ဆၢသုးပာ်ဖှိၣ် KNLA ကရ့ၣ်နံၤသုး ဒီးသုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်မၤပျီဝဲဒၣ် ထီၣ်ဝဲန့ၣ်ဖဲလါ December 16 သီ နာ်က့ဖဲထီၣ်ဝဲန့ၣ်တနံၤန့ၣ် တလဲၤထီၣ်မၤပျီမၤစၢၤဒံးဘၣ်. ဖဲလၢ အဝဲလါ December 17 သီအနံၤမးဒီး အဝဲသ့ၣ်လဲၤထီၣ်ဟံးန့ၢ်က့ၤဝဲဒၣ်တၢ်ဖိတၢ်လံၤခဲလၢာ်ခဲဆ့န့ၣ်လီၤ. ကညီကီၢ်စဲၣ်အဝဲဘၣ်ဃးဒီးလၢ အဝဲအိၣ်ဝဲဒၣ်လၢကညီကီၢ်စဲၣ် ကရ့ၣ်နံၤကီၢ်စဲၣ်အဘၢၣ်စၢၤဖဲန့ၣ်မ့ၢ်နီၢ် အဝဲဒုၣ်ဒါသုးမီၤစိရိၤသုးကလၢၤတဖျၢၣ်န့ၣ် ဒီးအဝဲလၢသုးက့ယဲၢ်ဟီၣ်ကဝီၤပူၤနီၢ် လၢထံထၣ်ဖဲထၣ်မီလိကၠိ ဒုၣ်ဒါသုးကလၢၤတဖျၢၣ်န့ၣ် အမ့ၢ်သုးကလၢၤလၢအဒိၣ်ကတၢၢ်တဖျၢၣ်နီၢ် ဒီးမ့ၢ်စ့ၢ်ကီးသုးကလၢၤလၢအါမးခါသုးကလၢၤတဖျၢၣ်နီၢ် အဝဲန့ၣ်ဒီးအဝဲ KNLA ကရ့ၣ်နံၤသုး ဒီးသုးပာ်ဖှိၣ်သ့ၣ်တဖၣ်နီၢ် လၢအမ့ၢ်ဝဲဒၣ် Federal Force Democracy နီၢ် FFD အဝဲသ့ၣ် ပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤ. အဝဲ ဘၣ်ဃးဒီးလၢဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ်ဒီး ခီဖျိလၢအိၣ်ဝဲဒၣ်လၢပပှၤကညီဟီၣ်ကဝီၤပူၤန့ၣ်ဒီး အနံၣ် 30 လံနီၢ် ဒီးမ့ၢ်ဒၣ်သုးကလၢၤတဖျၢၣ်လၢအါမးခါနီၢ် မ့ၢ်ဒၣ်သုးကလၢၤတဖျၢၣ်လၢ အဝဲသ့ၣ်ပာ်လီၤသးလၢပှၤထီၣ်ဝဲဒၣ်တန့ၢ်နီတဘျီဘၣ်. ဘၣ်မနုၤအဝဲသ့ၣ်န့ၣ်ဒီးသူၣ်ဝဲဒၣ်အသုးကလၢၤန့ၣ်လၢဟီၣ်ခိၣ်လာ် ဒီးမၤဝဲဒၣ်ဘံလးမံၤန့ၣ်ဒီးတီတီလီၤ. အတီၢ်န့ၣ်ကလဲၣ်နီၢ် အဝဲသ့ၣ်န့ၣ် ဖှူဝဲဒၣ်ဘံလးမံၤ အမၤဒၣ်လၢအဘံလးမံၤကိၣ်လိၣ်အလၢၢ်ကိၣ်လိၣ်သ့ၣ်တဖၣ်န့ၣ်ဒီး အတၢ်ဒူၣ်န့ၣ်အိၣ်ဝဲဒၣ်အဖျၢၣ် 30 နီၢ် အတိၢ် 30 နီၢ် အဝဲမၤဝဲဒၣ်နီၢ် ဘၣ်ဆၣ်ဒီးနီၢ် မ့ၢ်သုးကလၢၤတီၢ်ထဲလဲၣ်ထဲလဲၣ်သနာ်က့န့ၣ်နီၢ် အဝဲခီဖျိလၢ ပပှၤသုးမုၢ်ဒိၣ်သ့ၣ်တဖၣ်အိၣ်ဒီးတၢ်ကူၣ်သ့နီၢ် ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်သ့ၣ်နီၣ်အသုးမုၢ်ဒိၣ်လၢတၢ်ထုကဖၣ်စိကမီၤအဃိန့ၣ်နီၢ် အဝဲသုးကလၢၤတဖျၢၣ်န့ၣ်နီၢ် အဝဲဖဲလါ December 16 သီ ဂီၤခီ 9 နၣ်ရံၣ်တၢ်ထီၣ် ဒီး 9 နၣ်ရံၣ်တခီန့ၣ် တၢ်ထီၣ်မၤန့ၢ်ဝဲဒၣ် လၢလၢာ်ဆ့ဆ့ဒီးတၢ်ဒွဲၣ်အူမၤဟးဂီၤဝဲဒၣ်န့ၣ် အဝဲ သ့ၣ်ဘိးဘၣ်ပာ်ဖျါဝဲမ့ၢ်နီၤ. အဖဲလၢ 17 သီနံၤန့ၣ် အဝဲသ့ၣ်မၤပျီမၤစၢၤဝဲဒၣ်ခဲလၢာ်ခဲဆ့လီၤမ့ၢ်နီၤ. 17 သီ ဟါလီၤခီ 1 နၣ်ရံၣ်ဖဲန့ၣ် အဝဲသ့ၣ်လဲၤထီၣ်မၤပျီမၤစၢၤဝဲဒၣ်န့ၣ်လီၤ. ဒီးတဲဝဲဒၣ်ဒ်နီၤ သုးကလၢၤဖျၢၣ်နီၤ မ့ၢ်ဝဲဒၣ်သုးကလၢၤလၢအကဲဘျုးကဲဖှိၣ်ဝဲဒၣ်လၢ အဝဲဘၣ်ဃးဒီးလၢဃိၣ်လိာ်ကျိတကပၤနီၤ. ဘၣ်မနုၤလဲၣ် အဝဲသုးကလၢၤဖျၢၣ်န့ၣ် အိၣ်ဝဲဒၣ်လၢ Upper Salween River နီၤ အိၣ်ဝဲဒၣ်လၢ ထံထၣ်တကပၤနီၤ. မ့ၢ် ကဆိကမိၣ်ကမ့ၢ်ထံထၣ် ထံထၣ်နီၤ Upper Salween River လၢအဝဲတၢ်ဖီခိၣ်တကပၤမ့ၢ်နီၤ. ဒီးအဝဲန့ၣ်ဒီး မ့ၢ်ဒၣ်သုးကလၢၤတဖျၢၣ်လၢ အဝဲကဲတၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤ. လၢပှၤကထီၣ်မၤန့ၢ်အဂီၢ်နာ်က့နီၤ သုးမုၢ်ဒိၣ်သ့ၣ်တဖၣ်န့ၣ်ဒီး ဒုးဒီး အဝဲသ့ၣ်န့ၣ်ဒီး လၢတၢ်ထီၣ်ဝဲဒၣ်တဘျီညါန့ၣ်ဒီး အဝဲသ့ၣ်န့ၣ်ဒီး ဒုၣ်ဒါသုးမီၤစိရိၤန့ၣ်ဒီး သံဝဲဒၣ်ကလၢၤဃၣ်ဃၣ်လီၤ. စံၣ်ဖျိးဝဲဒၣ်ထဲလၢစှၤဂၤနီၤ စံၣ်လီၤဝဲဒၣ်နီၤ. ဒီးအဝဲဘၣ်ဃးဒီးလၢဒုၣ်ဒါသုးမီၤစိရိၤတကပၤန့ၣ်နီၤ အဝဲတၢ်သံတၢ်ပှၢ်တၢ်နီၣ်ဂံၢ်နီၣ်ဒွး ကျိချံပှၤသၣ်သ့ၣ်တဖၣ်န့ၣ်နီၤ တၢ်မၤန့ၢ်အီၤဆံးအါဆံးအါန့ၣ်နီၤ အဝဲသ့ၣ်တကတီၢ်ညါခီဖျိလၢ အဃိထံၣ်သ့ၣ်ညါဝဲအဖၢမုၢ်နီၤ မၤလီၤတံၢ်ဝဲစရီအဖၢမုၢ်ဒံးအဃိန့ၣ်နီၤ အဝဲသ့ၣ်တပာ်ဖျါထီၣ်ဝဲ တပာ်ဖျါထီၣ်ဝဲဒၣ် တပာ်ဖျါထီၣ်ဝဲဒၣ်ဘၣ်မ့ၢ်နီၤ. ဆၢကတီၢ်ခဲအံၤအိၣ်ဝဲဒၣ်အဂ့ၢ်န့ၣ်နီၤ ဘၣ်ဃးဒီးလၢ FFD နီၤ လၢ Federal Force Democracy အဝဲအဖှဲး ပှၤဘၣ်မူဘၣ်ဒါတဂၤပာ်ဖျါထီၣ်ဝဲဒၣ်လၢ Burma VG အ post အတၢ်ကစီၣ်ပူၤန့ၣ်လီၤ. ဒီးတဲဝဲဒၣ်ဒ်နီၤ အဝဲဘၣ်ဃးဒီးလၢ ဖဲထၣ်ထံထၣ်မီလိကၠိအသုးကလၢၤဖျၢၣ်န့ၣ်နီၤ အဝဲအပှၤနီၣ်ဂံၢ်န့ၣ်နီၤ အိၣ်ဝဲဒၣ် 120 ဂၤနီၤ. ဒီးအဝဲသ့ၣ်ဖှူဝဲဒၣ်လၢဘံလၣ်မံၤလၢ concrete န့ၣ်နီၤ အဝဲ ကတိၢ်က့ ကတိၢ်က့အဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤန့ၣ် အဖျၢၣ် 30 နီၤ မၤဝဲဒၣ်အတီၢ်န့ၣ်နီၤ. အဝဲမ့ၢ်ပာ်ဝဲသ့ၣ်ပာ်ဝဲဒၣ်လၢဒုၣ်ဒါသုးမီၤစိရိၤအသုးကလၢၤဖျၢၣ်လၢ အကျၢၤမုဆူနီၤ လၢအါမခါ လၢပှၤထီၣ်ဝဲတန့ၢ်ဘၣ်နီၤ. ဘၣ်ဆၣ်ဒီးနီၤ အဝဲသုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ဝဲဒၣ်ခံဘျီဒီး မၤပျီမၤစၢၤဝဲဒၣ်အဝဲသုးကလၢၤတဖျၢၣ်အံၤ န့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်နီၤ အဝဲသ့ၣ်ထုးထီၣ်ပာ်ဖျါဒၣ်န့ၣ်လီၤ. ဒီးခီဖျိလၢအဝဲတၢ်ထီၣ်ဒုးတဘျီညါနီၤ အဝဲဒုၣ်ဒါသုးမီၤစိရိၤဒုး ဒ်သုသ့ၣ်ညါတ့ၢ်အသိးလီၤ ကဘီယူၤဒုးဟဲခးလီၤဒၣ်အိၣ်နီၤ ဟဲတၢၤလီၤန့ၢ်ဝဲဒၣ်အဝဲသ့ၣ်ဘၣ်ဃးဒီးလၢကျိချံပှၤသၣ်မ့ၢ်ဂ့ၤ ကျိမ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးနီၤ. ဒီးအဝဲဘၣ်ဆၣ်ဒီးသုးမုၢ်ဒိၣ်တကပၤဒုး အဝဲ လၢတၢ်ထီၣ်တဘျီညါန့ၣ်ဒီး အကထီၣ်ဝဲဒၣ်လီၢ်ခံကတၢၢ်တဘျီညါ အဝဲသ့ၣ်တပာ်ဖျါထီၣ်ဝဲဒံးဘၣ်နီၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးလၢသုးမုၢ်ဒိၣ်တကပၤ နာ်က့ခါဆူညါ အဝဲသ့ၣ်ကပာ်ဖျါထီၣ်ဝဲဒၣ်နီၤ. အဃိန့ၣ် အဝဲသ့ၣ် ပာ်ဖျါထီၣ်မ့ၢ်နီၤ ဘၣ်ဃးဒီးလၢအဝဲသ့ၣ်ထီၣ်ဒၣ်န့ၣ်ဒီး ဒ်သိးသုးကလၢၤဖျၢၣ်တလီၤတဂ့ၤအဂီၢ်န့ၣ်ဒီး ဒုၣ်ဒါသုးမီၤစိရိၤစ့ၢ်ကီးကျဲးစၢးဝဲဒၣ်လၢကျဲဘိဘိ ဒ်သိးဒီးသုးကလၢၤဖျၢၣ်သုတလီၤတဂ့ၤ ခးယဲလၢကဘီယူၤမ့ၢ် ခးလၢကျိဖးဒိၣ်မ့ၢ် သူဝဲဒၣ်ကလုာ်လုာ်မံၤမံၤ ဘၣ်ဆၣ်ဒီးတန့ၢ်ဘၣ်နီၤ သုးမုၢ်ဒိၣ်သ့ၣ်တဖၣ်မၤပျီမၤစၢၤဝဲဒၣ်န့ၣ်လီၤ. အဝဲအံၤနီၤ ဒုၣ်ဒါသုးမီၤစိရိၤအသုးကလၢၤလၢမ့ၢ်ဒၣ်ဖဲထၣ်ထံထၣ်မီလိကၠိအသုးကလၢၤဖျၢၣ်န့ၣ်နီၤ အဝဲန့ၣ်ဒီး လၢတၢ်ကလဲၤထီၣ်မၤန့ၢ်အီၤတဘျီညါန့ၣ်နီၤ အဝဲလီၤသူၣ်ပိၢ်သးဝးဖဲတခါနီၤ တဲဝဲဒၣ် လၢတၢ်ကလဲၤမၤန့ၢ်အီၤဖဲတဘျီညါန့ၣ်နီၤ အဝဲသ့ၣ်န့ၣ်ဒီး သုးပာ်ဖှိၣ်သ့ၣ်တဖၣ်နီၤ KNLA မ့ၢ်ဂ့ၤ ကရ့ၣ်နံၤသုးမ့ၢ်ဂ့ၤ ဒီး PDF သ့ၣ်တဖၣ်န့ၣ်ဒီး အဝဲသ့ၣ်ဖဲလၢ ဒုၣ်ဒါသုးမီၤစိရိၤအသုးကလၢၤကပၤနီၤ အဝဲသ့ၣ်လဲၤတ့န့ၢ်ဝဲဒၣ်ယၤယံၤ အစခါဖိတဖျၢၣ်နီၤ အတၢ်အိၣ်တၢ်ဆိးအလီၢ် အိၣ်တမှံၤဖိတဖျၢၣ် ဒီးအဝဲသ့ၣ်ကလဲၤထီၣ်ဝဲဒၣ် ဒုၣ်ဒါသုးမီၤစိရိၤသုးကလၢၤတဖျၢၣ်န့ၣ်ဒီး လၢအသီ 20 အတီၢ်ပူၤန့ၣ်နီၤ အဝဲသ့ၣ်န့ၣ်ဒီး လဲၤသူဝဲဒၣ် drone မ့ၢ်ဂ့ၤ လဲၤခးဝဲဒၣ် ဒုံးကျည် လၢအစံၣ်လၢတၢ်ယံၤမ့ၢ်ဂ့ၤန့ၣ်ဒီး လဲၤခးဝဲဒၣ် တံာ်တာ်ဝဲဒၣ်အသီ 20 နီၤ ခးလီၤဘျ့ၣ်ဝဲ နီၤ လဲၤတၢၤလီၤ drone မ့ၣ်ပိၢ်သ့ၣ်တဖၣ်မ့ၢ်ဂ့ၤ ခးလီၤဝဲဒၣ် မျိာ်ဖးဒိၣ်သ့ၣ်တဖၣ်န့ၣ်ဒီး လၢဒုၣ်ဒါသုးမီၤစိရိၤသုးကလၢၤ ဘၣ်မနုၤလဲၣ် အဝဲသ့ၣ်သ့ၣ်ညါဝဲဒၣ် သုးကလၢၤတဖျၢၣ်န့ၣ်နီၤ အဝဲသ့ၣ်ဖှူဝဲလၢဘံလၣ်မံၤက့ၤ ဒီးအဝဲသ့ၣ်န့ၣ်ဒီး သူၣ်ဝဲဒၣ်လၢဟီၣ်ခိၣ်လာ်ယံၤတယၤနီၤ အဃိန့ၣ်အီၤဒုဒီး နကထီၣ်ဂီၤန့ၣ် ကဲတၢ်ကီတၢ်ခဲ အဝဲသ့ၣ်န့ၣ် အတမၤဝဲဒၣ်လၢဒဲအဖျၢၣ်အါဘၣ် ဒဲန့ၣ်ဒီးအိၣ်ဒၣ်တဖျၢၣ်ခံဖျၢၣ်လီၤ. အါတက့ၢ်န့ၣ် အိၣ်လၢဟီၣ်ခိၣ်လာ်လီၤ. အဝဲသ့ၣ်မၤဒၣ် solar တၢၢ်မ့ၢ်ဂ့ၤ နီၤ မၤဝဲဒၣ်ဒီးအစယါတၢၢ်မ့ၢ်ဂ့ၤမးနီၤ အဃိန့ၣ် အဝဲသ့ၣ်န့ၣ်ဒီး ကထီၣ်ဝဲကန့ၢ်အဂီၢ်န့ၣ် အဝဲသ့ၣ်ကူၣ်ဝဲကျဲနီၤ ဒီးလဲၤထီၣ်ယါဝဲဒၣ် drone မ့ၢ်ဂ့ၤ ခးဒၣ်ကျိဖးဒိၣ်န့ၣ် တံာ်တာ်ဝဲဒၣ်အနံၤ 20 နီၤ ဝံၤမးဒီးအဝဲသ့ၣ်ဒ်သိးမူတပူၤကကဲထီၣ်အဂီၢ်န့ၣ် အဝဲသ့ၣ်ဆိးကဲၤဒၣ်ကယီကယီကယီနီၤ ခးဝဲဒၣ်နီၤ ယါဝဲဒၣ်ဖဲန့ၣ် သီ 20 ဝံၤလီၢ်ခံ ကွၢ်ဝဲဒၣ်လၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တၢ်အိၣ်သးဒုး လီၤဘဲလံနီၤ တကတီၢ်ညါလၢဟီၣ်ခိၣ်မဲာ်ဖံးခိၣ်န့ၣ် အဝဲသ့ၣ်ထီၣ်တဖိဝဲနီၤ ဒီးဖဲလၢလါ December 19 သီ ဂီၤခီ 9 နၣ်ရံၣ်ဆၢကတီၢ်န့ၣ်နီၤ အဝဲသ့ၣ်မၤပျီမၤဆှဲဝဲဒၣ်, ဒီး 17 သီန့ၣ်န့ၣ်နီၤ အဝဲသ့ၣ် လဲၤထီၣ်ဒီးဒွဲၣ်အူဒီးဟံးကွံာ်ဝဲဒၣ်တၢ်ဖိတၢ်လံၤခဲလၢာ်ခဲဆ့အိၣ်ဝဲဒၣ်အဂ့ၢ်န့ၣ်နီၤ အဝဲဘၣ်ဃးဒီးလၢ FFD နီၤ အဝဲထုးထီၣ်ပာ်ဖျါဝဲဒၣ်လၢတၢ်ကစီၣ်ပူၤန့ၣ်လီၤ. ဒီးလၢတၢ်ဒုးတၢ်ယၤကဲထီၣ်တဘျီညါဒုး အဝဲဘၣ်ဃးဒီးလၢ သုးပာ်ဖှိၣ်တကပၤဒုး အဝဲသ့ၣ်အီၤဒုး တပာ်ဖျါနီၣ်ဂံၢ်နီၣ်ဒွးဒံးဘၣ်, မ့ၢ်သံဆံးအါဘၣ်ဒိဆံးအါ နာ်က့အီၤဒုးဒီး အဝဲသ့ၣ်ပာ်ဒၣ်လၢပှၤလၢအသံလၢတၢ်ဒုးတဘျီညါန့ၣ်ဒီး မ့ၢ်ဒၣ်မၤထူရၤနီၤ, မ့ၢ်ဒၣ်ပှၤဒူပှၤဃိၤလၢအဝဲသ့ၣ်လုၢ်ထီၣ်ဝဲဒၣ်သးသမူလၢထံကီၢ်ဒီးပှၤကလုာ်လၢအဝဲသ့ၣ်လိၣ်ဝဲဒၣ်တၢ်သဘျ့န့ၣ်လီၤ. အဝဲမ့ၢ်ဒၣ်တၢ်ကစီၣ်တခါလၢလီၤမံသူၣ်မံသးနီၤ, လီၤသူၣ်ပိၢ်သးဝးစ့ၢ်ကီးနီၤ, ဘၣ်မနုၤသုးကလၢၤဖျၢၣ်န့ၣ် အဝဲသ့ၣ်န့ၣ်ဒီး ကထီၣ်ဝဲန့ၣ်ဒီး အဝဲသ့ၣ်ဘၣ်ကူၣ်ကျဲမ့ၢ်မ့ၢ်လီၤနီၤ, ဒီးအဝဲသ့ၣ်လဲၤခးလီၤဘျဲးဝဲဒၣ်လၢ drone ဒီးကျိဖးဒိၣ်န့ၣ်ဒီး တံာ်တာ်ဝဲဒၣ်သီ 20 မးဒီး အဝဲသ့ၣ်ထီၣ်တဖိဝဲမးနီၤ, မ့ၢ်တမၤယဲၢ်ဘၣ်န့ၣ် ကထီၣ်ဝဲန့ၣ်ဒီး တမ့ၢ်တၢ်ညီဘၣ်မနုၤအပဝဲသ့ၣ်အပှၤနီၣ်ဂံၢ်န့ၣ် အိၣ်ဝဲဒၣ် 120 ဂၤနီၤ, ပှၤကညီနီၣ်ဂံၢ် 120 ဂၤဆိုဒီး အဝဲသ့ၣ်ကျိချံသ့ၣ်တဖၣ်န့ၣ်တီမးနီၤ, တၢ်ထီၣ်မၤန့ၢ်အဝဲသ့ၣ်ကျိချံပှၤသးသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. ဒီးအဝဲသ့ၣ်ဒုၣ်ဒါသုးမီၤစိရိၤအပှၤ 120 ဂၤန့ၣ်ဒီး သံတ့ၢ်ဖဲန့ၣ် ခဲလၢာ်ဃၣ်ဃၣ်န့ၣ်ဒီး ပတဲသ့ စံၣ်ပူၤဖျဲးတၢ်တအါန့ၢ်ဒံးအဂၤ 10 ဘၣ်နီၤ, အဃိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ကစီၣ်ပူၤန့ၣ်လီၤ. အဝဲအံၤနီၤ အဲၣ်ဒိးတဲပၠးသု ဘၣ်ဃးဒီးလၢသုးက့ယဲၢ်ဖဲထၣ်ထံထၣ် မီလိာ်စုအသုးကလၢၤ တၢ်ထီၣ်မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤမ့ၢ်ဖျါလီၢ်ခံဒီး ပကတဲပၠးအါထီၣ်ကဒီးသုတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ခဲအံၤပကလဲၤကဒီးလၢတၢ်ကစီၣ်အသီတခါနီၤ လၢမ့ၢ်ဒၣ်ကီးကရံးတၢ်ဒုးနီၤ, ဒီးဒုၣ်ဒါသုးမီၤစိရိၤတၢ်လီၢ်အတီၤ 10 န့ၣ်နီၤ အဝဲသုးပာ်ဖှိၣ် KNLA ဒီး PDF သ့ၣ်တဖၣ် ထီၣ်မၤန့ၢ်မၤပျီမၤဆှဲဝဲဒၣ်အိၣ်ဝဲအဂ့ၢ်န့ၣ်နီၤ အဝဲသ့ၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. စးထီၣ်လၢလါနိၣ်ဝ့ဘၢၣ်အသီ 30 နီၤ အဝဲတၢ်စးထီၣ်ဒုးဝဲဒၣ်ကီးကရံးအဝ့ၢ်ဖဲန့ၣ်မ့ၢ်နီၤ, အဝဲမ့မ့ၢ်ဒၣ် KNLA ဒီး PDF သုးပာ်ဖှိၣ်နီၤ အဝဲသုးပာ်ဖှိၣ်ခဲလၢာ်ခဲဆ့နီၤ, အဝဲဘၣ်ဃးဒီးကီးကရံး မၠၣ်ဝတံ အ့ၣ်စၢ် ကျဲမုၢ်ဖးဒိၣ် ဖဲန့ၣ်တခွ့ခီၣ်န့ၣ်ဒီးအဝဲ ဒုၣ်ဒါသုးမီၤစိရိၤအတၢ်လီၢ်တၢ်ကျဲအတီၤ 10 န့ၣ်ဒီး အဝဲသုးပာ်ဖှိၣ်သ့ၣ်တဖၣ်န့ၣ်ဒီး ထီၣ်မၤပျီမၤဆှဲဝဲဒၣ်န့ၣ်နီၤ, တနီၤကျါန့ၣ် အဝဲသ့ၣ်ဆီလီၤဝဲဒၣ်တၢ်လီၢ်တၢ်ကျဲ တစိၢ်တလီၢ်လၢအဝဲသ့ၣ်ခိးဃ့ၢ်ဝဲဒၣ်စ့လၢကျဲသ့ၣ်တဖၣ်န့ၣ်အိၣ်နီၤ, အဃိန့ၣ် တၢ်လီၢ်တၢ်ကျဲန့ၣ်ဒီး အဝဲသ့ၣ်နီၣ်ဂံၢ်နီၣ်ဒွးအိၣ်အါယံၤနီၤ, နာ်က့န့ၣ် တၢ်ထီၣ်မၤန့ၢ်မၤပျီဝဲဒၣ် မၤန့ၢ်မၤပျီဝဲဒၣ်အိၣ်ဝဲဒၣ်အဂ့ၢ်န့ၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒီးအဝဲန့ၣ်ဒီးတဲဒၣ်ဘၣ်ဃးဒီးလၢဒုၣ်ဒါသုးမီၤစိရိၤန့ၣ်ဒီး အဝဲခီဖျိလၢအဝဲသ့ၣ်အဲၣ်ဒိးဒိစိဒိကမီၤဝဲဒၣ်နီၤ, အဃိန့ၣ် အဝဲသ့ၣ်ဆီလီၤဝဲဒၣ်တၢ်လီၢ်တၢ်ကျဲန့ၣ်ဒီး အိၣ်ဝဲဒၣ်အမျိုးမျိုးလီၤမ့ၢ်နီၤ, အဃိန့ၣ် အဝဲဘၣ်ဃးလၢအဝဲသ့ၣ်လဲၤအိၣ်ဝဲဒၣ်လၢ တၢ်သိၣ်လိကၠိမ့ၢ်ဂ့ၤ လၢဟံၣ်ဃီမ့ၢ်ဂ့ၤနီၤ, အဝဲန့ၣ်ဒီးတၢ်လီၢ်တၢ်ကျဲအတီၤ 10 န့ၣ်ဒီး သုးပာ်ဖှိၣ်သ့ၣ်တဖၣ်ထီၣ်မၤပျီမၤဆှဲဝဲဒၣ်န့ၣ်လီၤ. ဒီးတၢ်တနီၤကျါန့ၣ် အဝဲန့ၣ်တဲဝဲဒၣ်တမ့ၢ်တၢ်လီၢ်တၢ်ကျဲဘၣ်, ဒီးတနီၤကျါအဝဲသ့ၣ်သူၣ်ထီၣ်ဝဲဒၣ် တမ့ၢ်တၢ်လီၢ်တၢ်ကျဲလၢအအိၣ်ဆိးဝဲလီၤတံၢ်လီၤဆဲးဘၣ်မ့ၢ်နီၤ, အဝဲသ့ၣ်သူဝဲဒၣ်ဘၣ်ဃးဒီးလၢယာယီအတၢ်လီၢ်တၢ်ကျဲသ့ၣ်တဖၣ်ဘၣ်မ့ၢ်နီၤ, အဝဲဘၣ်ဃးဒီးမၤတၢ်သုးတၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ, အဝဲသ့ၣ်ထုးထီၣ်ပာ်ဖျါဝဲဒၣ် ဒီးအဝဲဘၣ်ဃးဒီးလၢ ကီးကရံး မၠၣ်ဝတံနီၤ အ့ၣ်စၢ်ကျဲနီၤ, အဝဲဘၣ်ဃးဒီးကီၢ်နွဲၣ်အသုးကလၢၤစ့ၢ်ကီးနီၤ, တၢ်ထီၣ်တၢ်လဲၤထီၣ် မၤန့ၢ်ကွံာ်ဝဲစ့ၢ်ကီးဝဲဒၣ်ဖဲလၢလါ December 16 သီနီၤ, ဟါလီၤခီဆၢကတီၢ်နီၤ, ဒီးအဝဲဘၣ်ဃးဒီးလၢကီၢ်နွဲၣ်အဝဲအတိၤနီၤ, ဖးဒိၣ်တဘိစ့ၢ်ကီးနီၤ, တၢ်လဲၤမၤတဲာ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. အဝဲဘၣ်ဃးဒီးလၢကီးကရံး မၠၣ်ဝတံ အ့ၣ်စၢ်ကျဲမုၢ်နီၤ, အဝဲတၢ်ဒုးတၢ်ယၤန့ၣ်မ့ၢ် အဝဲဘၣ်ဃးဒီးသုးပာ်ဖှိၣ်လၢဖးမ့ၢ်ဝဲဒၣ် ဘီၣ်သိၣ်ဝါသုးကျိၤ နဂါဖၠူၣ်နီၤ, အဝဲ Cobra သုးကျိၤတၢ အဝဲကၠၢသ့နဲၣ် ဒီးအဝဲသ့ၣ်သုးပာ်ဖှိၣ်သးတဘျုးဖုမ့ၢ်နီၤ, အဝဲသ့ၣ်တဖၣ်န့ၣ်ဒီးဒုးဒီး လဲၤထီၣ်မၤပျီမၤဆှဲဝဲဒၣ်ဘၣ်ဃးဒီးလၢ ဒေါင်းနတ်သုးကျိၤမ့ၢ်ဂ့ၤ ဒီးသုးပာ်ဖှိၣ်သ့ၣ်တဖၣ်နီၤ, အဝဲသ့ၣ်ပာ်ဖှိၣ်ထီၣ်သးလၢတၢ်သးဖျၢၣ်ဃီနီၤ, အဝဲသ့ၣ်နီၤ ဟံးန့ၢ်ပၢဝဲဒၣ်ဘၣ်ဃးဒီးလၢ လီၢ်ကဝီၤလၢဒုၣ်ဒါသုးမီၤစိရိၤဟူးဂဲၤသ့ၣ်တဖၣ် အတၢ်လီၢ်တၢ်ကျဲန့ၣ်နီၤ, အဝဲသ့ၣ်ထုးထီၣ်ပာ်ဖျါဒၣ်န့ၣ်လီၤ. ဒီးစးထီၣ်လၢတၢ်ဒုးစးထီၣ်ဒီးတုၤလၢခဲအံၤန့ၣ်နီၤ, အဝဲဘၣ်ဃးဒီးလၢ ခံခီခံကပၤလၢာ်နီၤ, အဝဲဘၣ်ဃးဒီးဒုၣ်ဒါသုးမီၤစိရိၤတကပၤဒုး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုးအိၣ်ဝဲဒၣ်အါအါဂီၢ်ဂီၢ်လီၤနီၤ. မ့မ့ၢ်လၢသုးပာ်ဖှိၣ်တကပၤန့ၣ်နီၤ, အဝဲဘၣ်ဒိသံဝဲဒၣ်တဂၤမ့ၢ်နီၤ, အဝဲသ့ၣ်ထုးထီၣ်ပာ်ဖျါဒၣ်စ့ၢ်ကီးန့ၣ်လီၤ. အဝဲန့ၣ်ဒီး ဘၣ်ဃးဒီးလၢ ကီးကရံးနီၤ တကပၤ အဝဲဘၣ်ဃးဒီးလၢဒုၣ်ဒါတၢ်လီၢ်အတီၤ 10 နီၤ, လၢအဝဲသ့ၣ်ဆီလီၤဝဲဒၣ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ, အဝဲသုးပာ်ဖှိၣ် KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ်ဒီး လဲၤထီၣ်မၤပျီမၤဆှဲကွံာ်ဝဲဒၣ် ဘၣ်မနုၤလဲၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်အီၤဒုးဒီး ဟူးဂဲၤဝဲဒၣ် ဒီးအတိၤတဘိစ့ၢ်ကီး တၢ်မၤတဲာ်ဝဲဒၣ်စ့ၢ်ကီး ဖဲလၢလါ December 16 သီ အဝဲသ့ၣ်တိၤတဘိန့ၣ် တၢ်လဲၤမၤတဲာ်ဝဲဒၣ်သ့ၣ်န့ၣ် ခံဘျီ, တဘျီန့ၣ်ဒီး တလီၤပှီၢ်ဂ့ၤဂ့ၤဘၣ်, ဘၣ်ဆၣ်ဒီးခံဘျီတဘျီန့ၣ်ဒီး အဝဲသ့ၣ်ကီၢ်နွဲၣ်အတိၤတဘိန့ၣ် တၢ်မၤတဲာ်ဝဲဒၣ်န့ၣ်ဒီး ဟးဂူာ်ဟးဂီၤဒၣ်လၢာ်ကၠီပျီန့ၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်. ဘၣ်မနုၤဃိလၢအဝဲသ့ၣ်ဘၣ်မၤတဲာ်ဝဲဒၣ် အဝဲကီၢ်နွဲၣ်အတိၤတဘိန့ၣ်လဲၣ်နီၤ, ခီဖျိဒုၣ်ဒါသုးမီၤစိရိၤသ့ၣ်တဖၣ် အဝဲသ့ၣ်တိၤဘိန့ၣ် သူဝဲဒၣ်လၢတၢ်ဆၢထီၣ်ဆၢလီၤ သုးဂံၢ်ဘါမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, ကျိချံမျိာ်သၣ်မ့ၢ်ဂ့ၤ, အဝဲသ့ၣ်ထံၣ်ဝဲဒၣ် တိၤတဘိန့ၣ်ဒီး မ့ၢ်ဒၣ်တၢ်ကဲဘျုးကဲဖှိၣ်လၢဒုၣ်ဒါသုးမီၤစိရိၤအဂီၢ်အဃိန့ၣ် အဝဲသ့ၣ်နီၤ မၤတဲာ်ဝဲဒၣ်လၢာ်ကၠီပျီန့ၣ် အဝဲတကတီၢ်ညါန့ၣ်ဒီး အဝဲသ့ၣ်ဒွးတၢ်ဒုၣ်ဒါသုးမီၤစိရိၤန့ၣ်ဒီး သွံၣ်ကျိၤကအိၣ်ပှဲၤဘိလဲၣ်န့ၣ် အဝဲသ့ၣ်ကဘၣ်မၤတဲာ်ဝဲကိးဘိ, ဒ်သိးဒီးသွံၣ်ကျိၤယွၤဝဲဒၣ်လၢပှၤကညီကီၢ်စဲၣ်ပူၤ သုတန့ၢ်လၢၤတဂ့ၤအဂီၢ်န့ၣ်ဒီး အဝဲသ့ၣ်ကျဲးစၢးမၤတဲာ်ဝဲဒၣ်. တကတီၢ်ညါန့ၣ် အဝဲတိၤတဘိတဲာ်လီၤန့ၣ်ဒီး အဝဲမ့ၢ်ဘၣ်ဃးကိးကရံးဒုး ဆိကမိၣ်တခါဆူညါ စှၤသီဒုး ဒုၣ်ဒါသုးမီၤစိရိၤသ့ၣ်တဖၣ်ဟူးဝဲတန့ၢ်လၢၤဘၣ်မ့ၢ်နီၤ. ဘၣ်မနုၤ ကဟဲထီၣ်လၢအသီကဟဲထီၣ်စ့ၢ်ကီးဒီး တမ့ၢ်တၢ်ညီဘၣ်. အဃိန့ၣ် အဝဲအံၤဒုး ကိးကရံးပူၤ တကတီၢ်ညါတၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ဝဲဒၣ်ကိးမုၢ်နံၤဒဲးလီၤ. ဘၣ်မနုၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး ဒုၣ်ဒါသုးမုၢ်ဒိၣ်သ့ၣ်တဖၣ်ပာ်လီၤသးလၢကဆီၣ်ဖျိးဝဲဒၣ်အဝဲသ့ၣ်လၢလၢာ်ကၠီပျီ လၢအဝဲသ့ၣ်တၢ်ဆီၣ်ဖျိးတဘျီညါန့ၣ်ဒီး အဝဲသ့ၣ်ဒ်သိးဒီးအသုးအသီသ့ၣ်တဖၣ်သုတဟဲနုာ်လၢၤတဂ့ၤအဂီၢ် အဝဲသ့ၣ်မၤတဲာ်ဝဲဒၣ်အတိၤနီၤ. အဃိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ် ဒီးပအဲၣ်ဒိးဒုးသ့ၣ်ညါတဲပၠးသုန့ၣ်လီၤ. အဝဲဘၣ်ဃးတၢ်ကစီၣ်တနံၤညါအံၤ အဝဲတၢ်ကစီၣ်တၢတခါ မ့ၢ်ဒၣ်သုးက့ယဲၢ်နီၤ အဝဲသ့ၣ်ထီၣ်မၤန့ၢ်ဝဲဒၣ်ဖဲထၣ်ထံထၣ် မီလိကၠိ အဝဲသုးကလၢၤ မ့ၢ်သုးကလၢၤလၢဒိၣ်လၢအါမခါ လၢ ဒိၣ်ဒိၣ်မုၢ်မုၢ် လၢတ့ဝဲဒၣ် ဂ့ၤဂ့ၤဘၣ်ဘၣ် ဃံဃီဒီးသနာ်က့န့ၣ်နီၤ သုးမုၢ်ဒိၣ်ထီၣ်မၤပျီမၤဆှဲဝဲဒၣ်. အဃိန့ၣ် ပအဲၣ်ဒိးတဲပၠးဒုးသ့ၣ်ညါသုနီၤ အဝဲတၢ်ကစီၣ်ဒုး ဟဲလီၤဒီဒူၣ်ဒီထၢနီၤ အဝဲနာ်က့န့ၣ်ဒီး ယဃုကွၢ်လၢအဝဲသ့ၣ်ကပာ်ဖျါထီၣ်ဝဲဒၣ်ဒုၣ်ဒါသုးမီၤစိရိၤတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကျိန့ၣ်ဒီး တအိၣ်ဝဲဒၣ်နီတဖျၢၣ်ဘၣ်နီၤ. အဝဲတၢ်ကစီၣ်ဒုးဟံးန့ၢ်ခဲတဖျၢၣ်န့ၣ်နီၤ လၢအဝဲ မ့ၢ်တၢ်ကစီၣ်တခါလၢအဝဲပာ်ဖျါထီၣ်ဝဲဒၣ်ဂ့ၤဒိၣ်နီၤ လၢနသ့ၣ်ညါအီၤ နၢ်ပၢၢ်အဝဲတၢ်ကဲထီၣ်သးဂ့ၤဒိၣ်အဃိန့ၣ်ဒီး ယအဲၣ်ဒိးတဲပၠးဒုးသ့ၣ်ညါသု ဒ်သိးဒီးအဝဲ တၢ်ကဲထီၣ်သးလၢပှၤကညီဟီၣ်ကဝီၤပူၤနီၤ ဒ်သိးသုကသ့ၣ်ညါထွဲ ဒီး တၢ်မၤသးတၢ်အိၣ်သးဒ်လဲၣ် ဒီးတၢ်လၢသုးမီၤစိရိၤအိၣ်ပှၤကညီဟီၣ်ကဝီၤသ့ၣ်တဖၣ် တၢ်ဆီၣ်မၤဖျိးကွံာ်အီၤ ဒီးတၢ်သးခုကစီၣ်လၢသုကြၢးသ့ၣ်ညါသ့ၣ်တဖၣ် ပအဲၣ်ဒိးတဲပၠးသုန့ၣ်လီၤ. အဝဲတၢ်ကစီၣ်မ့ၢ်ဒၣ်ပှဲၤလီၤနီၤ. သုကနၣ်မ့ၢ်ဝံၤနီၤ သုကနီၤဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ အဝဲဒ်သိးအဝဲသ့ၣ်ကသ့ၣ်ညါထွဲနီၤ အဝဲတမ့ၢ်တၢ်လံၣ်တၢ်လီဘၣ်နီၤ. ပတဲပၠးသုဒ်တၢ်ကစီၣ်ဟဲဝဲအသိး တၢ်ကစီၣ်န့ၣ်ဒီး အဝဲတကတီၢ်ညါန့ၣ် ဟဲလီၤဝဲဒၣ်တၢ်ကစီၣ်သကုၤဆးဒးလီၤ. နလဲၤလၢ Salween Press အတၢ်ကစီၣ်နာ်က့ အကွဲးလီၤဝဲက့ၤ ဒီးတၢ်ဂီၤမူဒီးအဝဲသ့ၣ်ပာ်လီၤဝဲစ့ၢ်ကီးနီၤ အဝဲသုမ့ၢ်လဲၤဖဲသုကသ့ၣ်ညါ သုကထံၣ်ဘၣ် ဒီးသုကနၢ်ပၢၢ်အါထီၣ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. အဝဲပတဲပၠးသုပှဲၤလီၤ. သုကနၣ်မ့ၢ်ဝံၤ ဒီးသုကွဲးဆၢဂ့ၤဆၢဝါက့ၤသုးမုၢ်ဒိၣ်သ့ၣ်တဖၣ် လၢအဝဲသ့ၣ်တၢ်အဲၣ်ဒိးတၢ်သူၣ်အိၣ်သးအိၣ်ဒီးတၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ် လၢလၢဆ့ဆ့တုၤထီၣ်ထီၣ်ဘးန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤဒီပုၢ်ဝဲၢ်မိၢ်ပၢ် ပှၤဒိကနၣ်တၢ်ဖိကိးဒံနီၢ်ဒဲး အိၣ်ဆူၣ်အိၣ်ချ့ သူၣ်ဖှံသးညီမၤနၢၤကဲပူၤဒုၣ်ပူၤဒါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသ့န့ၣ်လီၤ. တၢ်ဘျုး.